ကဲ ကဲ တဟါညါအံၤ ပကပျးသုလၢကၠိဘါယွၤကျဲနီၤ, လၢစးလဲၤလၢ Mirabooka Avenue န့ၣ် ယလဲၤဒီးယဒိၣ်ယကပျးသု, ပကလဲၤတီတီလီၤ တဆီတဆီဆီနီၤ ပျးသု. ဖျိသး, ပစး ပှၤလၢအစးလၢ ဟဲဝဲဒၣ်လၢ အဝဲန့ၣ်န့ၣ် Alexander ဒီး Mirabooka Avenue နီၤ ယရီဘီဟဲထီၣ် Alexander ဖဲ တၢ်တခါအံၤန့ၣ် အကဲပကလဲၤဝဲဒၣ်လိၤလိၤလီၤအံၤ, ပလဲၤဃီၤဝဲဒၣ်လၢ Lansdale ဧါ, ဃီၤလၢ Lansdale လံ, ဘၣ်န့ၣ် နလဲၤလိၤလိၤလီၤ, ယကဒိးန့ၢ်သုလဲၤလၢအတုၤလီၤ, Mirabooka Avenue, Mirabooka Avenue နၢ်ဘိ, လဲၤလိၤလိၤလီၤ, လဲၤလိၤ လဲၤ Mirabooka Avenue န့ၣ် ခဲသးမုၢ်လ့ထွဲဟံၣ်ငိၤနီၤ ကျဲလဲၤလီၤ, တလၢကဲလံ. ပှၤလၢအလဲၤတဘၣ်သ့ၣ်တဖၣ်အဂီၢ်မး, နာ်က့ဖဲန့ၣ် အါတက့ၢ်ပှၤလဲၤ GPS ဘၣ်ကိးဂၤဒဲးလီၤ, ပှၤလၢအကွၢ် GPS တဘၣ်ဘၣ်ကသိးယၤလၢ်န့ၣ်, နာ်က့ကျဲလၢလဲၤဝဲဘၣ် ဟးဝဲဘၣ် နာ်က့ အကွၢ်ဘၣ်ဘၣ်န့ၣ် မ့ၢ်တဲပျးကန့ၣ် အိၣ်ကျါကသိးယၤကမး, အဃိန့ၣ် ယပျးသုလဲၤ ရီဘီဘျီ ယခီလၢ Kingsway အဝဲ Kingsway တၢ်ပၢန့ၣ်မး, Kingsway တၢ်ပၢန့ၣ် ရီဘီဘၣ်မး ရီဘီသီဘျီ, ရီဘီလၢယၤ Kingsway အစဲဘူးလၢနီၤလၢ Kingsway လဲၤ ခီ မ့ၢ်ထဲလၢရၢန့ၣ် ကဲထီၣ်ကၠီၤခါဒိၣ်ဟံၣ်ပာ်လၢ မ့ၢ်ကဲလၢပာ်ဒီးကၠီၤခါဒိၣ်ဟံၣ်, ပှၤအံၤတၢ်မူယမ့ၢ်ဝံဘၣ်တၢ်ကွၢ်ကွၢ်ဃံမူဒၣ်နီၤ, ကလဲၤလိၤလိၤနီၤအံၤ, လၢညါဟါန့ၣ် ယခွါ ပဟဲမၤတၢ်တဃာ်လီၢ် န့ၣ် ပှၤမၤတၢ်တဃာ်လီၢ်ဖဲမး, လၢနီၤ, တၢ်တဃာ်လီၢ်ခဲခဲဒီး တၢ်သ့ၣ်တဖၣ်ဒီး နထံၣ်ဘၣ်လီၤကဲထီၣ်က့ၤဒီး တၢ်လီၢ်တၢ်ကျဲကၢ်ပှၤဆါလီၤဝဲဒၣ်, ဂ့ၤမး တၢ်တနံၣ်တနံၣ်န့ၣ် တၢ်လဲၤထီၣ်လဲၤထီတဆံးဘၣ်. ပဝဲပအိၣ်လၢပကီၢ်ပူၤလၢတနံၣ်နံၣ်န့ၣ် တၢ်မၤလီၤတုၢ်မး, လၢညါတၢ်တဃာ်လီၢ်ခဲလီၤကဲထီၣ်ပှၤဒူသဝီကၠီၣ်နီၤ, ကလံၤဆူၣ်မး, ကွၢ်လၢ တၢ်တဘိဂၤလဲၤ လဲၤ လဲၤ Mirabooka Avenue လီၤမး, Mirabooka Avenue ကတၢၢ်တၢၢ်လီၤ. လဲၤဘၣ်န့ၣ် ဟဲကိးတၢ်ဖိသးပှၢ်လၢ လဲၤတၢ်ဟးန့ၣ် လဲၤပျးန့ၣ်, အဝဲဒ်န့ၣ် ဟဲအိၣ်လီၢ်ခံတမံးနံး, ဝၤဒိၣ်ဝဲ, 7 မံးနံးလီၤမးယဲ, ဆိကမိၣ်ထဲန့ၣ်လီၤ, နာ်က့မံးနံး 10, 11 မံးနံးအိၣ်ဝဲ, နဟဲမ့ၢ်ဘၣ်ဘၣ်ဒီး ကိးဘၣ်နီၤ, တၢ်ဖိသးပှၢ်ယၤယဲ အဝဲဒၣ် အဝဲဒၣ်တမၤ ပှၤမၢကဲတၢ်ဖိသးပှၢ်ဖးယံာ်ဒၣ်မၤဘၣ်, အကမၤဝဲလၢတၢ်ဖိ ပှ့ၤတၢ်လီၢ်မ့ၢ်န့ၢ်ဘၣ်တဝဲ, ခဲအံၤ ပှၤဟဲကွၢ်တၢ်လီၢ် လၢကစၢ်ကရံး, ခဲအံၤထီၣ်ဒုး ပှၤန့ၢ်တၢ်လီၢ်လီၤဒုး ပှၤန့ၢ်တၢ်လီၢ်လီၤဒုး အဝဲဟဲ ဘၣ်မၤမုာ်နီၢ်ကဲဘၣ်ညါ, ဆူမဲာ်ညါဒုး ကဘၣ်ပာ်တ့ၢ်ဝံၤဒၣ်ဘျုးခါ ထွဲထီၣ်ဖဲလီၤ, ထွဲထီၣ်ဖဲနီၤအံၤ, တခါကိးဆံနံၤရိၣ်မး, တၢ်ခါန့ၣ် ဆံနံၤရိၣ်န့ၣ် ခီလၢဝၢ်အီၤဘၣ်န့ၣ်, လၢဝၢ်ပာ်ဘၣ်, ကျဲတဘိန့ၣ် အကဲထီၣ်ဝဲဒၣ်န့ၣ် ဘၣ်ဟဲဝဲဒၣ် အဝဲ အိၣ်စရံ, အိၣ်စရံရိၣ်မတၤ အိၣ်စရံ မတၤလၢအရိၣ်မတၤညါဘၣ်, ကဲ ယဟဲဒိလၢညါတဘျီလံ မ့ၢ်ယတၢ်လဲၤလီၤတဲာ်ဝံၤလဲၣ် မ့ၢ်ယဃုတဘၣ်လဲၣ်, ကဲ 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 ကျဲတဘိန့ၣ် ပှၤလၢအိၣ်လၢ Ellenbrook န့ၣ် ဟဲထီၣ်ကျဲဘိနီၤ ဟဲထီၣ်လိၤလိၤန့ၣ်, ဘျီဒီး လဲၤလိၤလိၤလီၤ, လဲၤလိၤလိၤလီၤ, ဟဲထီၣ်ဖဲ Mirabooka Avenue မ့ၢ်ကတၢၢ်လီၤန့ၣ်, အဝဲ ထၢၣ်လၢလဲၤ, ထၢၣ်လဲၤလီၤန့ၣ် ဟဲထီၣ်န့ၣ်, နဟဲတစဲးဖိန့ၣ် 70 ကျဲနီၤ, နဟဲ 70 ကျဲ, ဝံၤလီၤဒီး နကထံၣ်ဝဲဒၣ်သိဆဲတဖျၢၣ်နီၤ, သိဆဲတဖျၢၣ်ဒီး ဆဲနီၤ, အသိဆဲအိၣ်ဖဲတဖျၢၣ်ဒံးဧါ, ဒီးမ့ၣ်ပှဲၤန့ၣ် အိၣ်ဖဲသိဆဲမးန့ၣ်, Hurry Jam ဒီးသုအိၣ်ဖဲ, အသိဆဲ, သိဒုးပှ့ၤထီၣ်လၢကဒၢလီၤ ခဲကဲဒုးလိၣ်ဒိကွၢ်လၢၤ, အမ့ၣ်ပှဲၤတဖျၢၣ်လၢနီၤ, နခီမ့ၣ်ပှဲၤတဖျၢၣ်လၢန့ၣ်, နုာ်လီၤလၢ 80 ကျဲလံနီၤအံၤ, လဲၤတလဲတစဲးဖိ, လဲၤတစဲးဖိလီၤ, ဒ်တၢ်မၤလီၢ်ခဲလၢာ်လီၤလၢပာ်အံၤကွၢ်အံၤပျၢ်, တၢ်မၤလီၢ်, ဒီးမ့ၢ်လဲၤလၢပာ်အံၤလဲၤထီၣ်, တၢ်မၤလီၢ်တလၢဝံၤ, ထံအစဲဘိတဘ့ၣ်နီၤ ယကျဲဟဲထီၣ်ဖဲတဘိ, ကျဲထီၣ်တဖဲတဘိန့ၣ်, အဝဲန့ၣ် လၢကျဲထီၣ်ပာ်ကျဲလၢနုာ်ဖဲ, နထံၣ်အလၢမဲာ်ညါန့ၣ် စဲဘိဖးလၢ်လၢ်တၢ်ဖးဒိၣ်တဘ့ၣ်န့ၣ်ထံၣ်ဧါ, အဟဲထီၣ်ဖဲန့ၣ်, ပဘၣ်နုာ်အဝဲဒၣ်လၢ right ပာ်နီၤ, right, အဝဲ ကျဲဟဲနုာ်လီၤဖံဘိထံယါအံၤ ကျဲဘိယၤကိးဝဲမံၤယါလဲၣ် တၢ်ဘိ တၢ်ဘိ ဟဲနုာ်ဖံ ပှၤမုၢ်ပှၢ်လၢအဟဲဒ့ strawberry ဒူၣ်န့ၣ် အဝဲသုမ့ၢ်အဲၣ်ဒိးဟဲန့ၣ် အကိးဝဲတကွံကျိာ် ကါဘ့ တဟါန့ၣ် ကွၢ်လၢရှဲဘိးတဲဖးဒိၣ်တဲထံယါအံၤ ပှၤမုၢ်ပှၢ်ဟဲဘ့ strawberry ဟဲဘ့တဲတဲခါထံၣ် ဝဲန့ၣ်ဖံဘျီ အဝဲသ့ၣ်ကိးဝဲလၢကါဘ့ ကါဘ့ အိၣ်လီၤဒီးတကွံကျိာ် တဲဝဲဒၣ် နဟဲကဲဘိအံၤလီၤ ကါဘ့တကွံကျိာ်လီၤ ပှၤမုၢ်ပှၢ်ဟဲဘ့ strawberry န့ၣ် သ့ၣ်ဟဲကျဲဘ့လီၤ တဲဝဲဒၣ် နလဲၤလၢပၤန့ၣ် ကါဘ့မးအံၤ ကါဘ့အိၣ်ဖဲ ကါဘ့မ့ၢ်လီၤ အကိးဝဲဒၣ်လၢကါဘ့ကျိာ်န့ၣ် လၢတမညါတကွံကျိာ် ဟါညါပလဲၤဒ်မုၢ်ဟါနၤ ဟဲလီၤတကဲလီၤ တယံၤဘၣ် ဘျီဒ် လဲၤလိၤလိၤလီၤ လဲၤလိၤလိၤကျဲခါန့ၣ် ကအိၣ်ဝဲဒၣ် 1 မနံၤဧါ ခံမနံၤဧါ တၢ်လီၢ် တၢ်လီၢ်ဒိၣ်တၢ်လီၢ်လဲၢ်မး တၢ်လၢဟံၣ်လၢ အကဲဝဲဒၣ်ကသိးလၢပှၤအိၣ်လၢဖါပိၢ်စၢ်အံၤလီၤနီၤ ထံမနုၤသ့ၣ်ဟဲတတုၤမုၢ်နီၢ်အံၤဘၣ်တၢ်လၢ န့ၣ်နာ်က့တၢ်လီၢ်တမုာ် ပှၤအိၣ်ဟံၣ်အိၣ်ဃီလၢ ဘၣ်ထွဲလၢလဲၤဒိၣ် ဘၣ်ထွဲလၢ လီၤ န့ၣ်တၢ်မၤယိၣ်လီၢ်ဖးဒိၣ်ဘျီမး အိၣ်တဲဖံဖျၢၣ်ဂ့ၤဒၣ် ထွဲလၢလဲၤအိၣ်ထဲသဲးကျိာ်မးကွၢ် ပလဲၤလၢနီၤ ပလဲၤဟဲလၢန့ၣ် ဟဲပိာ်ကျဲတဘိန့ၣ် ဘျီညဲလီၤကါသုထံၣ်လီၤ ခဲအံၤယဒိတၢ်ဟါညါ ယဟဲမုၢ်ဟါက့ၤအဃိန့ၣ် ခဲအံၤနီၤ လၢ spotlight လၢ spotlight ဖျါက့ၤက့ၤန့ၣ် ကလဲၤတုၤလၢမဲာ်ညါ အလီၢ်လၢအံၤ လၢဂ့ၤမးကွၢ်ပှၤဟံၣ်လၢဝ့ၢ်ဝီ လၢ အဟဲကဲၤဃိညါက့ၤ အဟဲပှဲၤမနုၤညါလဲၣ် တကွံကျိာ်န့ၣ်ဘၣ်ထွဲတၢ်မဲာ်ညါဖဲမး တကွံကျိာ်န့ၣ် န့ၣ်တၢ်ဟါန့ၣ်ဘၣ်ထွဲလၢလဲၣ်မး န့ၣ်ဘၣ်ထွဲလၢလဲၣ်မး အအံၤပှၤဖါဝဲဒၣ်အံၤ အမၤလၢဖါဒိၣ်အံၤ တၢ်ဘၣ်မုာ်မးအိၣ်ဒၣ် မ့ၢ်ပှၤဟဲဒ် strawberry ဖဲလီၤ တၢ်ပျီလဲၣ်ပျီထီလီၤနီၤ သုကွၢ်လံ ကဲ ဘူးတုၤ ဘူးတုၤဒံးဝဲလဲၣ် ဆိကဘၣ်လၢက့ၤဖိန့ၣ် မ့ၢ်ကွၢ်မ့ၢ်ကျဲ စဲဘူးကျဲနုာ်လီၤဘိန့ၣ်ဧါ စဲဘူးကျဲနုာ်လီၤဘိလီၤ ကွၢ် သုမ့ၢ်ပာ်သူၣ်အသးန့ၣ် ဟဲတုၤဖဲစဲအိၣ်ဖဲဖျၢၣ် တၢ်မုၢ်ဟါလံဘျီဒိဖျါလၢၤဘၣ် စဲအိၣ်ဖဲဖျၢၣ်န့ၣ် စဲအိၣ်ဖဲဖျၢၣ်န့ၣ် စဲဖျၢၣ်ယမဲာ်ညါထဲလီၤဖဲဒ် သုဟဲဒ် strawberry န့ၣ် ပှၤဟဲနုာ်လီၤဖဲလီၤ မုၢ်ပှၢ်လၢဟဲဒ် strawberry ဆူၣ်န့ၣ် ကဲတဘိဃီယလီၤ ဟဲနုာ်လီၤဝဲပှၤဒၢးဖျၢၣ်ကျိၤဖျၢၣ်မုၢ်သၣ်ကျိၤတဘ့ၣ်ဘျီဒီး တၢ်ဖျၢၣ်အံၤလီၤန့ၣ် လဲၤတၢ်ဝါဖျၢၣ် ကဲ ခံဘျီဘျီ ပဟဲ ယဟဲသၢဘျီလံနီၤ တၢ်တခီဒီးပကန့ၢ်သီၣ်လီၤ မုၢ်ပှၢ်ဟဲဒ် strawberry မုၢ်ပှၢ်လဲၤလၢမဲာ်ညါကဲဒံး ဟါညါဒ်ဖုလဲၤလီၤလံ မုၢ်ဟါလံ ဟးလိာ်ကွဲလၢ တၢ်ကၠိဘါယွၤအလီၢ် ပကစံၣ်လီၤကွၢ်နီၤ.